ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 5 သီနီၤ 2023 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါအံၤ တဲဘၣ်တၢ်ကစီၣ်ဒီးလၢသုးက့ဃုလီၢ်ကဝီၤနီၤ, ဖဲန့ၣ်ကီၢ်ကီၢ်ဆၣ်အတၢ်ဒုးအသီ 10 ကတီၢ်ကိးပူၤန့ၣ်နီၤ ခံခီခံကပၤန့ၣ် အတၢ်သံတၢ်ဆးဝဲနီၤ, မ့ၢ်ဒုးသုးမီၤစိရိၤန့ၣ် အတၢ်သံန့ၣ် ပာ်ဖျါအိၣ်အဂၤ 40 ဘျဲၣ် တၢ်ကစီၣ်ပာ်ဖျါနီၤ. ကညီကီၢ်စဲၣ်နီၤ ဖဲနိၣ်တကီၢ်ကီၢ်ဆၣ်အကိပူၤန့ၣ် ဖဲအပူၤကွံာ်အသီ 10 ကတီၢ်ကိးပူၤ တၢ်ဒုးကဲထီၣ်ဝဲဒၣ်န့ၣ် ခံခီခံကပၤန့ၣ် အတၢ်သံတၢ်ဘၣ်ဒိအိၣ်ဝဲဒၣ်နီၤ, NUG ပဒိၣ် တၢ်သဒၢဝဲၤကျိၤမူဒါခိၣ်အစုဒုၣ်စုတီၤဖီလာ်မဲာ်လၢအထူးစစ်ဆင်ရေး သုးကရၢထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. တၢ်ဒုးအကတီၢ်န့ၣ် တၢ်ဒုးန့ၣ်အိၣ်ဝဲဒၣ်ဖဲဝဲဒၣ် KNU သုးက့ဃုလီၢ်ကဝီၤမ့ၢ်နီၤ, စးထီၣ်ဖဲလါအီးကထိဘၢၣ် 27 သီ 28 သီ ဒီးလါနိၣ်ဝ့ဘၢၣ်ထီၣ် 2 သီ တၢ် 3 နံၤန့ၣ် တၢ်ဒုးကဲထီၣ်ဝဲဒၣ်န့ၣ်လီၤနီၤ. လၢလါအီးကထိဘၢၣ်လါအကလၢာ်အဆၢကတီၢ် တၢ်ဒုးကဲထီၣ်ဝဲဒၣ်န့ၣ် ဖဲကၠၤအ့စ့ၣ်ကၠံနီၤ, တဲဖံ ဖိဆံမုၣ် ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် အဝဲဟဲဆှၢဝဲဒၣ် အတၢ်အီၣ်တၢ်အီဒီးကျိချံပာ်သၣ်အဆၢကတီၢ်န့ၣ် အသုးကျိၤဟဲထီၣ်ဝဲဒၣ်န့ၣ်နီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢအသုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်ဖဲန့ၣ်ဒီး အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒီးလၢလါနိၣ်ဝ့ဘၢၣ် 2 သီန့ၣ် တၢ်ဒုးကဲထီၣ်ဖဲနိၣ်တကီၢ်ကီၢ်ဆၣ်ဖဲ ဝ့ၢ်ကိပူၤနီၤ, ဝ့ၢ်တကါပူၤန့ၣ် တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤအိၣ်ဆီလီၤသးနီၤ, အရဲစခန်းနီၤ, ဒီးပၢပြးရူ, ပဒိတၢ်ဂီၤမူ, ပဒိတၢ်ဂီၤရူမး လဝကရူနီၤ, ပဒိမီၣ်ပိၣ်တ့ၣ်ရူဝဲ, ဒီးသ့ၣ်ပှၢ်ရူဒီးအဝဲဒၣ် ပှၤမၤသံဝဲမ့ၣ်အူသ့ၣ်တဖၣ်အရူမး မံသၣ်ယိနီၤ, သ့ၣ်တဖၣ်န့ၣ် တၢ်လဲၤနုာ်လီၤခးအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတၢ်တနံၤန့ၣ် တၢ်လဲၤနုာ်ခးဒုၣ်ဒါသုးမီၤစိရိၤဖဲ နိၣ်တကီၢ်ကီၢ်ဆၣ်အကိပူၤန့ၣ် ဘူးလိာ်သးဒီးတဲ ပဝဲဒၣ်ကီၢ်ကၠီၣ်တဲၣ်ဒီးကီၢ်ပယီၤအကီၢ်ဆၢနီၤ, ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် ကိးဝဲလၢ ကွံလဲၢ်တၢမးနီၤ, ကွံလဲၢ်တၢ အဝဲဒၣ်အစခန်းန့ၣ် ပဝဲဒၣ် KNU သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်စ့ၢ်ကီးန့ၣ်လီၤနီၤ. ဒီးလၢအသီ 10 ကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲဒၣ်အဃိန့ၣ် ဒုၣ်ဒါသုးမီၤစိရိၤကပၤန့ၣ် အတၢ်သံဝဲဒၣ် 40 ဘျဲၣ်နီၤ. အကွဲးတၢ်ကစီၣ်ဂၤကွဲး 40 ဘျဲၣ်, တၢ်ကစီၣ်ဝဲဃးယကွၢ်န့ၣ် တဲဝဲ ဒုၣ်ဒါသုးမီၤစိရိၤန့ၣ် အတၢ်သံဝဲ 45 ဂၤမးနီၤ. လၢပဝဲဒၣ်တၢ်ပၢဆှၢကရူၢ်ရဲၣ်ဘၣ်န့ၣ် လုၢ်အသးသမူထံကီၢ်ပှၤလုၢ်အီၣ်အိၣ်မးနီၤ, အပူၤကွံာ်န့ၣ် ပာ်ဖျါလံမးနီၤ, ပၣ်ဃုာ်ဝဲဒၣ်ဒီးတဲသုးခိၣ် စီၤလါနီၤ, အဝဲဒၣ်သုးခိၣ်စီၤလါလၢ Lion Battalion အဝဲဒၣ်သုးရ့ၣ်အသုးကျိၤခိၣ်ခံနီၤ, ဒီးပှၤသုးဖိလၢကိး Japan ကံနီၤ, အဝဲဒၣ်ပၣ်ဃုာ်ဖဲန့ၣ်ခံဂၤနီၤ, လၢအဂၤန့ၣ်ကအိၣ်ဒံးယဲနီၤ, တပာ်ဖျါခဲလၢာ်တဲလၢ ခံခီခံပၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်နီၤ, အဝဲမ့ၢ်တခါန့ၣ် မ့ၢ်ကဒါလၢ NUG ပဒိၣ်အစုဒုၣ်စုတီၤဖီလာ် အထူးစစ်ဆင်ရေးကရၢထုးထီၣ်လီၤတၢ်ကစီၣ်ဒီးနီၤ, လၢအပူၤတ့ၢ်ကန့ၣ်မ့ၢ်ဝဲဒၣ် Albino Tiger က့ၤ ဒီးလၢဝဲ Lion Battalion ထုးထီၣ်လီၤက့ၤ, နာ်က့ ထုးထီၣ်လီၤလၢဝဲန့ၣ် အတလၢပှဲၤဒီးတခါ အသီ 10 တီၢ်ပူၤန့ၣ် တဲဝဲလၢတၢ်ဒုးကဲထီၣ်ဝဲဒၣ်န့ၣ် တၢ်လီၢ်တၢ်ကျဲတပျၢ်လၢၤဒီး တၢ်သံဝဲန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 40 ဘျဲၣ်မးနီၤ, 45 ဂၤ မ့ၢ်ဝဲတၢ်ကစီၣ်ဝဲဒၣ်ကွဲးဒၣ် ဖဲသုးက့ဃုလီၢ်ကဝီၤနီၤ, မ့ၢ်ဝဲတၢ်ကစီၣ်လၢအမုာ်လီၤနီၤ, ဒီးတဲဝဲဘၣ်ဒီးလၢ အဝဲဒၣ် ကချ့ၣ်သုးမုၢ်ဒိၣ်ဒီး PDF သုးပာ်ဖှိၣ်သ့ၣ်တဖၣ်နီၤ, ခးဝဲဒၣ် ဒုၣ်ဒါသုးမီၤစိရိၤအကဘီထံချံနီၤ, ဒီးတၢ်အူထီၣ်ဝဲတဘ့ၣ်တၢ်ကစီၣ်ပာ်ဖျါနီၤ. တဲဝဲဒုၣ်ဒါသုးမီၤစိရိၤအဒုးယၤခိၣ်ဟဲပၣ်ဃုာ်ဝဲလၢတဲ ချံကဘီအကိးပူၤသ့ၣ်တဖၣ်န့ၣ်မးနီၤ, KNL ပဝဲဒၣ် KIA ဒီးအဝဲဒၣ် PDF သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးဝဲနီၤ, ဒီးအကဘီထံန့ၣ်အူအီၣ်ဝဲဒၣ်ဒီး ဃ့ၢ်ထီၣ်ဃ့ၢ်ကုၢ်အီၤမးနီၤ. တၢ်လီၢ်န့ၣ်မ့ၢ်ဝဲဒၣ်လၢထံယၢ်ဝ့ၢ်နီၤ, ထံယၢ်ဝ့ၢ်တၢ်လီၢ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ်လၢ အ့ၣ်ယၣ်ဝတံၤထံကျိမးနီၤ, လၢပျ့ၣ်လၢကျိထံကျိအတၢၤန့ၣ် ဟဲထီၣ်ဝဲဒၣ် ဟဲထီၣ်ဝဲဒၣ်တုၤဖဲ ကသးဝ့ၢ်နီၤ, ကသးကီၢ်ဆၣ်ကိးပူၤနီၤ, ပဝဲဒၣ် KIA နီၤ ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်ဒီးအဝဲဒၣ် ကမျၢၢ်တၢ်ဒီသဒၢသုးသ့ၣ်တဖၣ်ပာ်ဖှိၣ်မၤသကိးဝဲဒၣ် ခးဝဲဒၣ်ဒုၣ်ဒါသုးမီၤစိရိၤ တၢ်ဒုးကဲထီၣ်ဝဲဒၣ် 2 သီနီၤ, 2 သီကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် အကဘီန့ၣ် တၢ်ဟးဂီၤဝဲတဘ့ၣ်နီၤ, အူအီၣ်ဝဲတဘ့ၣ်နီၤ, အဝဲတဘ့ၣ်န့ၣ်ဒီး အဝဲဒၣ်တၢ်အူအီၣ်ဘၣ်နီၤ, အဝဲဒၣ်န့ၣ်ဂုၤဝဲ ဆုတ်ပြေးမးနီၤ, အဂုၤဝဲလီၢ်ခံဒီး စံၣ်ကွံာ်ဝဲန့ၣ်လီၤနီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤကဘီထံန့ၣ် မ့ၢ်ဝဲဒၣ်လၢ အဝဲဒၣ်အဒုးယၤခိၣ်န့ၣ် အဗျူဟာမှူးမးနီၤ, ဘၣ်လၢအတၢ်ဆဲးမးနီၤ, အတၢ်ဆဲးဆၢကတီၢ် ပှၤသ့ၣ်ညါတၢ်ကစီၣ်အဃိန့ၣ် အဝဲဒၣ်ဟဲဒိးဝဲလၢကဘီထံလၢ ကဘီထံဒီးထးမးနီၤ. ဖဲလါနိၣ်ဝ့ဘၢၣ် 3 သီန့ၣ်နီၤ, တၢ်ပခးဘၣ်တခိၣ်ဒီးအဝဲဒၣ်ဂုၤဝဲလီၢ်ခံ အဝဲဒၣ် အတၢ်စံၣ်ဂုၤထီၣ်ဝဲအလီၢ်ခံမးနီၤ. မၤလီၤတနံၤလီၤန့ၣ် တၢ်ဟဲထီၣ်ဒီးတဘ့ၣ်ဒီး ဟဲထီၣ်ဝဲတၢ်လီၢ်တုၤဖဲလၢ engine ခန့် sorry ဟဲထီၣ်တုၤဟဲထီၣ်ဒီးဘျီတၢ်ခးဘျီန့ၣ် တၢ်ဘၣ်ဝဲဒၣ်လၢ လီၤတဲာ်ဘၣ်တီတီဖဲန့ၣ် စဲးအိၣ်တၢ်လီၢ်မးနီၤ. အဝဲဒၣ်ဖဲ ကဘီထံအစဲးအိၣ်တၢ်လီၢ်န့ၣ် ဖဲန့ၣ် တၢ်ဘၣ်ဘျီန့ၣ် အူအီၣ်ဘျီန့ၣ် အဝဲဒၣ်ဃ့ၢ်ထီၣ်ကွံာ်ဝဲစ့ၢ်ကီးန့ၣ်လီၤနီၤ. ကချ့ၣ်တၢ်သုးကျိၤသုးမုၢ်ဒိၣ်သ့ၣ်တဖၣ်ဒီး တၢ်လီၢ်န့ၣ် ဖဲမိၢ်တၢ်လီၢ်ကဝီၤနီၤ, ပကဖ သုးသ့ၣ်တဖၣ်န့ၣ် ပာ်ဖှိၣ်မၤသကိးဒီးခးဝဲဒၣ် ဒုၣ်ဒါသုးမီၤစိဖဲလါနိၣ်ဝ့ဘၢၣ် 3 သီတုၤလၢ 4 သီ 2 သီ အံၤန့ၣ် ဒုၣ်ဒါသုးမီၤစိရိၤကဘီထံန့ၣ် တၢ်အူထီၣ်ကွံာ်တဘ့ၣ်န့ၣ် အဝဲတဘ့ၣ်န့ၣ် တၢ်ဝဲတၢ်လဲၤထီၣ်တုၤဝဲလၢ တၢ်လဲၤထီၣ်ဝဲတုၤလၢဝဲဒၣ် အတၢ်အူအီၣ်တဘ့ၣ်နီၤ. တဘျီန့ၣ် ဒုၣ်ဒါသုးမီၤစိရိၤတကပၤန့ၣ် တၢ်ဘၣ်ဒိဝဲဒၣ် 13 ဂၤနီၤ. ဘၣ်ဒိ 13 ဂၤ တၢ်သံအိၣ်ဝဲယဲၢ်ဂၤန့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. တၢ်ဒီးဒုၣ်ဒါသုးမီၤစိရိၤလၢပခးဝဲဒၣ်ကဘီထံအဝဲတဘ့ၣ်န့ၣ်ဒီး အဝဲဒၣ်လဲၤထီၣ်တုၤဝဲလၢ ကချ့ၣ်ကီၢ်စဲၣ်လၢရွှေကူဝ့ၢ်လံနီၤ. အဝဲတဘ့ၣ်န့ၣ် ဘၣ်ဟးဂီၤဘၣ်မးနီၤ. အဘၣ်တဘ့ၣ်န့ၣ် အူအီၣ်လီၤန့ၣ် တၢ်ဂုၤလီၢ်ခံဘၣ် အဝဲတဘ့ၣ်န့ၣ် အဝဲဒၣ် ကလဲၤစဲးထီၣ်လဲၤဝဲနီၤ. အနီၢ်နီၢ်န့ၣ် တၢ်လၢကဘီထံသ့ၣ်တဖၣ်န့ၣ် ခးလၢ 79 ခးလၢ RPG နာ်က့န့ၣ်မးနီၤ. ဘၣ်ဆၣ်နာ်က့န့ၣ် ထံၣ်မးနီၢ်နီၢ်ကဘၣ်ခးလၢတၢ်ကျါန့ၣ် ဘၣ်ခးလၢ ပှဲၤပှဲၤမး အီလံကၢလၢန့ၣ် အီလံကၢဒ် ဒိၣ်ဒီးမ့ၢ်ပှဲၤပှဲၤဒ်မး ဘၣ်မ့ၢ်ပှဲၤပှဲၤဘၣ်န့ၣ် နဘၣ်ခးဘၣ်ဘၣ်န့ၣ် မ့ၢ်ပှဲၤပှဲၤဒီး ဘၣ်ခးလၢ helicopter ဘၣ်ဘၣ်ဒ်ဒ် မ့ၢ်ကဘီထံဒ် ကဘၣ်မ့ၢ်လၢ အဝဲဒၣ်ကျိသ့ၣ်တဖၣ်န့ၣ်လီၤ. နမ့ၢ်ခးလီၤလၢ AK နခးကၠိညါန့ၣ် နထံကျါန့ၣ် တဘၣ်ဘၣ် ထံကျါမ့ၢ်န့ၣ် နကွၢ်ယါလီၤ နခးလၢလဲၤတယံၤဘၣ်နီၤ. နတၢ်မၤခးဝဲဘၣ်တဘ့ၣ်န့ၣ် ခးလၢ 79 လီၤ မ့ၢ်ခးလၢ RPG နီၤ အတၢ်ဘၣ်မး တၢ်အူ ဒိဝဲတထီၣ်မူန့ၣ်အိၣ်ဖျါမးနီၤ. နီၢ်ကီၢ်လီၤတခါန့ၣ်လီၤ. အမ့ၢ်လၢ ကချ့ၣ်ကီၢ်စဲၣ်ဝဲဒၣ်စကဲနီၤ ကချ့ၣ်ကီၢ်စဲၣ်န့ၣ် ကချ့ၣ်လီၢ်ကဝီၤ တၢ်ကစီၣ်လၢမုာ်လီၤနီၤ ကတဲဘၣ်ဝဲဒၣ်တၢ်ကစီၣ်တဘိဒီးလၢ အံၤတဘိန့ၣ် မ့ၢ်ဝဲဒၣ်လၢ ယိၤဒိၣ်ကီၢ်စဲၣ်နီၤ ယိၤဒိၣ်ကီၢ်စဲၣ်ဖဲတနံၤညါ တၢ်ကစီၣ်တၢ်ဂ့ၢ်ပိာ်ထွဲနီၤ ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤစခါန့ၣ်ဒီးတဂီၤညါအံၤန့ၣ် NDAA န့ၣ် ထီၣ်သ့န့ၢ်ယ့ၣ်နီၤ လၢအဝဲ TNLA န့ၣ် ထီၣ်သ့န့ၢ်ယ့ၣ် ဒီးအသီ 10 တီၢ်ပူၤန့ၣ် တၢ်ဒုးကဲထီၣ်ဝဲဒုၣ်ဒါသုးမီၤစိရိၤန့ၣ် တၢ်ပသ့န့ၢ်ဝဲစခါန့ၣ် 120 ဘျဲၣ်နီၤ လၢမုၢ်ဂီၤတခါန့ၣ် ယကွၢ်န့ၣ် ဖိစီန့ၣ် တၢ်ကစီၣ်န့ၣ် ကွဲးလီၤတၢ်တခါဒ်သိး တဲ 133 ဖျၢၣ်ညါ တမ့ၢ်ဘၣ်တခါ အဝဲလၢ ခေတ်သစ် Media ဖိလီၤခဲအံၤန့ၣ် တဲ 120 ဘျဲၣ်ဘၣ်န့ၣ် 120 ဘျဲၣ် ဝဲ 130 ဘၣ်ယမနီၤ တဲဝဲယိၤဒိၣ်ကီၢ်စဲၣ်နီၤ မၤဝဲဒၣ်တၢ်ထီၣ်ဒုးလၢတၢဝးခံနွံတၢ်ထီၣ်ဒုးအံၤနီၤ အသီ 10 ကတီၢ်ကိးပူၤန့ၣ် တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤဒီး အိၣ်ဝဲဒၣ် 120 ဘျဲၣ်တၢ် ပှၤထီၣ်သ့ဝဲစခါသ့ၣ်တဖၣ်န့ၣ် တတံာ်တာ်ဘၣ်န့ၣ် 2 မံးနံး 3 မံးနံး 9 မံးနံး အမံးနံး 10 ယါန့ၣ် မ့ၢ်တအိၣ်လၢၤဘၣ်တၢ် 2 မံးနံး 3 ဒီး ကျိပိၢ်ထီၣ်န့ၣ် ဝဲသ့ၣ်စံးလီၤမး ဘၣ်လဲၤတၢ်လၢ မင်းအောင်လှိုင် ဃီဒီး ထုးထီၣ်ကလုၢ်လၢ ပှၤမ့ၢ်ခးသုဒီး စံးလီၤမးနီၤ ခီမ့ၢ်ခွါစ့ၢ်မးကွဲးဒၣ် မ့ၢ်တဲလၢစံၣ်ထီၣ်ဝံၤခဲလၢာ်ဒီး အကတဂ့ၤဘၣ်န့ၣ် ကွဲး သုးအတၢ်ကိးမးနီၤ သုးအတၢ်ကိးသ့ၣ်တဖၣ်ကွဲးလၢ ထိုးစစ် တၢ်လဲၤထီၣ်ဒုး အဝဲဒၣ် ခံစစ် ဒီး အိၣ်ခိးခးမး ပှၤမ့ၢ်ထီၣ်န့ၣ် အိၣ်လၢစခါမးဒီး ခးလဲၤလူၤန့ၣ် ခးအိၣ်ခးမ့ၢ်တန့ၢ်ဘၣ်ဒီး ခွါစ့ၢ်မး ခွါစ့ၢ်ဒီး ခီပညီခွါန့ၣ် ဘၣ်အိၣ်ကၠီၤကၠီၤလီၤန့ၣ် ဘၣ်စံၣ်ဝံၤလီၤန့ၣ် ဘၣ်စံၣ်ဖျိထီၣ်ဝံၤန့ၣ် ဒီးယိၤဒိၣ်ကီၢ်စဲၣ် မၤဝဲတၢ်ထီၣ်ဒုးအံၤန့ၣ် ယိၤဒိၣ်ကလံၤစိးမးနီၤ တၢ်ထီၣ်ဒုးအံၤန့ၣ် မၤဝဲဒၣ်တၢဝးခံနွံမး 1027 အထီၣ်ဒုးန့ၣ် အသီ 10 ကတီၢ်ကိးပူၤန့ၣ် တၢ်ထီၣ်သ့ဝဲဒုၣ်ဒါသုးမီၤစိရိၤစခါန့ၣ် 120 နီၤ ဒီးမ့ၢ်ဝဲဒၣ်လၢ သိၣ်မှံၤသုးပာ်ဖှိၣ်သၢဖု ထုးထီၣ်ရၤဝဲတၢ်ကစီၣ်န့ၣ်လီၤနီၤ. လၢအပူၤကွံာ်လါ အပူၤကွံာ်လါ sorry တနံၤညါနီၤ လါနိၣ်ဝ့ဘၢၣ် 5 သီ ဖဲတၢ်တနံၤညါအံၤ မၤဝဲတၢ်ထီၣ်ဒုး 1027 တၢ်ထီၣ်ဒုးန့ၣ် ဒီးအသီ 10 တၢ်ဒုးအကတီၢ်ကိးပူၤန့ၣ် ပဝဲဒၣ်သိၣ်မှံၤသုးပာ်ဖှိၣ်သၢဖုန့ၣ် မၤဝဲန့ၢ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် အဒုၣ်အဒါသ့ၣ်တဖၣ် အတၢ်လီၢ်တၢ်ကျဲနီၤ အတၢ်လီၢ်တၢ်ကျဲအသုးစခါဒိၣ်စခါဆံးဒီးအဝဲဒၣ် ယဲၢ်စခါနီၤ ဒီးပၢပြးရူအစခါ အိၣ်ဆီလီၤသးတၢ်သ့ၣ်တဖၣ်ခဲလၢာ်ဒီး အဝဲဒၣ်ဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ်မ့ၢ်န့ၣ် ပျူၤသုးစခါနီၤ ပၣ်ဃုာ်ဝဲဒၣ်ခဲလၢာ်န့ၣ် ပှၤသ့န့ၢ်ဝဲအိၣ်ဒီး 120 ဘျဲၣ်နီၤ အိၣ်ဝဲဒၣ်န့ၣ်နီၤ ဒီးသ့န့ၢ်ဝဲဒၣ်ဒီး တ့ၢ်ကါန့ၣ်ဃုဘ့ၣ်မးနီၤ ပူၤန့ၣ်လီၤ သ့န့ၢ်ဝဲဒၣ်ဝဲဒၣ်ကါဖးဒိၣ်ထဲကါန့ၣ်ဃုဘ့ၣ် တဘျီန့ၣ် သ့န့ၢ်ဝဲဒၣ်လၢကျိဖးဒိၣ် howitzer န့ၣ်ဝဲနီၤ howitzer လၢ missile မးနီၤ အကျိပျီအိၣ်အါအါသ့ၣ်တဖၣ်န့ၣ် တနီၤနီၤ ဒီးသ့န့ၢ်ဝဲဟဲကပာ်ဖျါဒၣ်လၢ လေယာဉ်ပစ်သေနတ် နီၤ သေနတ်ကြီး ပယီၤန့ၣ်အိၣ်ဒီးကျိခးကဘီယူၤန့ၣ်ဘၣ်နီၤ ခဲအံၤပှၤသ့န့ၢ်ဝဲဒၣ်ကျိခးကဘီယူၤဒီးပာ်ဖျါဝဲန့ၣ်လီၤနီၤ ဒီးသ့န့ၢ်ဒၣ်ဒီးကျိလၢအဂုၤအဂၤဒီးကျိချံပှၤသၣ်အါဂီၢ်မးနီၤ ဒ်သိးပူၤကွံာ်န့ၣ် ပှၤပာ်လီၤဒီဒိၣ်ထၢန့ၣ်နီၤ ဖဲ ပြည်သူ့စစ် စခန်း လၢပှၤထီၣ်သ့န့ၣ် ကျိ အဝဲဒၣ်ကျိန့ၣ်အခိၣ် 80 မးနီၤ, 78 ခိၣ်, အဝဲဒၣ် 80 မး ဘၣ်လၢ 80 နီၤ ပှၤသ့န့ၢ်ဝဲဒၣ်န့ၣ်, အကျိလၢန့ၣ် ဂ့ၤလၢလၢ နာ်က့အါလၢ G4 G3 AK လၢန့ၣ်ဖီၣ်န့ၣ်နီၤ, တၢ်ပံၤသ့ၣ်န့ၣ် အကျိလၢဆီကဲမးနီၤ, တမ့ၢ်လၢ MA1 M2 ဘၣ်နီၤ ပာ်လီၤဝဲန့ၣ်တစှၤဘၣ်နီၤ, အဝဲဒၣ် G4 G3 ဂ့ၤ AK ဂ့ၤနီၤ, နဟ့ၣ်လီၤ PDF ဖိန့ၣ် ထီထီၣ်လၢတၢ်စုကဝဲၤန့ၣ် န့ၢ်ဝဲဒီဒူၣ်ဒီထၢနီၤ တလိၣ်ပှ့ၤအါလၢၤဘၣ်နီၤ, တၢ်မၤ စ့ၣ်မုၢ်သးဖံနီၤ တဲဝဲဒၣ်လၢ ပှၤသ့န့ၢ်ဝဲဒၣ်ဒီး ကျိခးကဘီယူၤနီၤ, ကျိကဘီယူၤမ့ၢ်န့ၣ် ဒုၣ်ဒါသုးမီၤစိရိၤဒီးကျိခးကဘီယူၤဘၣ်ကလီၤဆီနီၤ, မ့ၢ်ပှၤဖးနီၤ, တမ့ၢ်လၢကျိခးကဘီယူၤအိၣ်ဒီး radar မတၤအိၣ်ဝဲ, ပှၤပူၤကွံာ်န့ၣ် ပာ်လီၤဝဲန့ၣ် ပာ်ဃုာ်နီၤ ပှၤဖးန့ၣ် ကပာ်ဃုာ်မး, ခီမ့ၢ် အအိၣ်လၢထံဆၢကီၢ်ဆၢန့ၣ် ထံဆၢကီၢ်ဆၢန့ၣ် အဒိဝဲဒၣ်အဘူးဒီးတရူးပီၣ်ဆၢမးနီၤ, တရူးကဘီယူၤမ့ၢ်ဟဲ တလၢဃီန့ၣ် အဝဲကခးဆီဝဲကဒံကဒါန့ၣ်နီၤ, တဲပာ်ဃုာ်ဒီးကျိခးကဘီယူၤမးနီၤ. ဒီးဖဲတနံၤညါအံၤ လါနိၣ်ဝ့ဘၢၣ် 5 သီနီၤ, ဖဲတနံၤညါအံၤနီၤ, ညီနောင်မဟာမိတ်ဝဲဒၣ် သိၣ်မှံၤသုးပာ်ဖှိၣ်သၢဖုအံၤဒီး ကိးဂၤနီၤ, MNDAA ဒီးတအီန့ၣ် TNLA ဒီး AA သ့ၣ်တဖၣ်န့ၣ် အဝဲဒၣ်တနံၤညါန့ၣ် သ့န့ၢ်ဝဲစခါဒီးန့ၣ် အဝဲဒၣ် အဝဲသ့န့ၢ်ဝဲစခါ အိၣ်ဒီးဃိးဖျၢၣ်နီၤ, sorry, လွံၢ်ဖျၢၣ်တနံၤညါနီၤ ပာ်ဖျါနီၤ. ဖဲလါနိၣ်ဝ့ဘၢၣ် 5 သီ ဂီၤခီ အနၣ်ရံၣ် 10 မံးနံး 10 ဆၢကတီၢ်န့ၣ် ကိးဂၤသုးသ့ၣ်တဖၣ်န့ၣ် ဖဲမိကိကီၢ်ရ့ၣ်နီၤ, ရှောက်ချင်းရှု တရၣ် လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤအသုးစခါ တၢ်လီၢ်တတီၤန့ၣ် လဲၤထီၣ်သ့ဝဲ လဲၤထီၣ်ဒုးဝဲန့ၣ် ခးဝဲဒၣ်ခံ အမံးနံး 10 န့ၣ် သ့ဝဲန့ၣ် ခဲလၢာ်န့ၣ် အိၣ်ဝဲဒၣ်သ့ၣ်ညါဘၣ်န့ၣ်လီၤနီၤ. အမံးနံး 10 န့ၣ် သ့ဝဲပျးလီၤနီၤ. ဒီးဒ်န့ၣ်အသိးလၢတနံၤညါအံၤဒီး ဖဲဂီၤခီ 6 နၣ်ရံၣ်အဆၢကတီၢ်န့ၣ် လၢတအီပလီၢ်သုးမုၢ်ဒိၣ်လၢ TNLA သ့ၣ်တဖၣ်န့ၣ် ဖဲနၢ်ခါ နၢ်ခါ ကီၢ်ဆၣ်ကိပူၤနီၤ, ဖဲမါဝံသဝီအကရူၢ်ပူၤန့ၣ် ဒုၣ်ဒါသုးမီၤစိရိၤအစခါမ့ၢ်ဝဲလၢ မၤဝံ မၤဝံအဒုး အဒၣ်အသုးကလၢၤတၢ်လီၢ်တတီၤန့ၣ် ပှၤလဲၤထီၣ်သ့န့ၢ်ဝဲဒၣ် ရှဲလဲပျီဝဲဒၣ်စ့ၢ်ကီးန့ၣ်လီၤနီၤ. ဒီးလၢယိၤဒိၣ်ကီၢ်စဲၣ်လၢကၠီၣ်မဲကီၢ်ရ့ၣ်တကပၤ လၢနါမတူကီၢ်ဆၣ်တကပၤ လၢပၢ်သဘျ့သဝီ ဒုၣ်ဒါသုးမီၤစိရိၤအစခါအိၣ်ဆီၣ်သးဖဲန့ၣ်တဖၣ်န့ၣ်အက့ၤန့ၣ် ပှၤထီၣ်ရှဲလဲမၤပျီန့ၢ်ဝဲဒၣ်ခဲလၢာ်ဒီး အဟဲထီၣ်ဝဲဒၣ်ဒီးတဲအစ့ၢ်ပူၤအကါလွံၢ်ဘ့ၣ်နာ်က့န့ၣ် ပှၤအိၣ်ခိးခးဖၠးဒီးသ့န့ၢ်ဝဲဒၣ်အကါလွံၢ်ဘ့ၣ်လၢန့ၣ်လီၤနီၤ. ဖဲတနံၤညါအံၤ မုၢ်ထူၣ်ထီၣ်အဆၢကတီၢ်ဖဲမၤတိၤကီၢ်ဆၣ်နီၤ, ခိၣ်မိသဝီန့ၣ် ဒုၣ်ဒါသုးမီၤစိရိၤမ့ၢ်ဝဲလၢခိၣ်မိသုးကလၢၤသ့ၣ်တဖၣ်န့ၣ် ပှၤလဲၤထီၣ်ရှဲပျီန့ၢ်ဝဲဒၣ်ခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤလါနိၣ်ဝ့ဘၢၣ် 4 သီ တသီကတီၢ်ကိပူၤန့ၣ် ကိးဂၤသုးမုၢ်ဒိၣ်သ့ၣ်တဖၣ်ဒီး ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ခးဝဲဒၣ် ဖဲကိးဂၤကီၢ်ရ့ၣ်ဒီးမိကိလီၢ်ကဝီၤပူၤန့ၣ် ဒုၣ်ဒါသုးမီၤစိရိၤ အသုးကလၢၤလၢအတၢ်ရ့ဒိၣ်မး တမ့ၢ်လၢသုးကလၢၤဖိကဲဘၣ်န့ၣ် သုးကလၢၤလၢအတၢ်ယံၤကံ အသုးကလၢၤန့ၣ် ဃိးဖျၢၣ်န့ၣ် ပှၤထီၣ်ရှဲလဲမၤပျီန့ၢ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒီးဖဲမဟါတနံၤန့ၣ် မဟါန့ၣ် ပာ်ဖျါဒၣ်ပှၤထီၣ်ရှဲလဲဒုၣ်ဒါသုးမီၤစိရိၤသုးကလၢၤန့ၢ်ဝဲဒၣ် 106 ဖျၢၣ်မးနီၤ. ခဲပာ်ဖျါ 120 ဖျၢၣ် ဖဲမဟါန့ၣ် အတၢ်န့ၢ်ဝဲဖဲ MNDAA တၢ်လီၢ်န့ၣ်နီၤ MNDAA သုးမုၢ်ဒိၣ်ဒီး ရခၢၣ်သုးမုၢ်ဒိၣ်ပာ်ဖှိၣ်မၤသကိးထီၣ်ရှဲန့ၢ်ဝဲဒၣ် စခါလွံၢ်အဃိးဖျၢၣ်နီၤ ဖဲမဟါတနံၤနီၤ. မ့ၢ်လၢ TNLA အမဟါတနံၤန့ၣ် တၢ်န့ၢ်လွံၢ်ဖျၢၣ်မးနီၤ. ဒီးတနံၤညါန့ၣ်က့ၤန့ၣ် MNDAA ဒီးဝဲဒၣ် TNLA န့ၣ် သ့ဒၣ်ဝဲန့ၢ်ဝဲဒၣ်လွံၢ်ဖျၢၣ်မးနီၤ. တဲဝဲစခါန့ၣ် ထီၣ်သ့န့ၣ် ကတံာ်တာ်လၢဖဲမံးနံး 10 လီၤနီၤ. ဆၢကတီၢ်တယံာ်လၢၤဘၣ်နီၤ. တနီၤနီၤန့ၣ် မံးနံး 10 ယဲန့ၣ် လၢခံန့ၣ် ကတံာ်တာ်လၢ 2 မံးနံး 3 မံးနံးဒၣ် ကျိမ့ၢ်ပိၢ်န့ၣ် အဝဲသ့ၣ်ကံလၢာ်လီၤ. အဝဲသ့ၣ်တဲဝဲလံမး ခးတယာ်ဘၣ်လံမး. တၢ်မၤခါန့ၣ် ထီၣ်တၢ်သ့ဒၣ်န့ၣ် တန့ၢ်ဝဲလၢတၢ်စုကဝဲၤလၢၤဘၣ် ခီပညီလၢအဝဲသ့ၣ်အိၣ်ပလီၢ်လံမး. အိၣ်ပလီၢ်သးလံ ပှၤမ့ၢ်ဟဲန့ၣ် ခီပညီခါန့ၣ် အိၣ်ပလီၢ်သးန့ၣ် အကျိချံပှၤသၣ်န့ၣ် အိၣ်ဘၣ်လၢ ready လၢကၢ်လိၤလီၤပှၤဒၣ်နီၤ. ဒ်သိးတဲဝဲန့ၣ် တနီၤနီၤန့ၣ် မ့ၢ်တဒွဲၣ်ပိၢ်ပာ်ဝဲဒၣ် ပကပာ်ခူသူၣ်ဝဲနီၤ. ကပာ်ခူသူၣ်ဝဲ မ့ၢ်အိၣ်ဒီးတၢ်စခါမ့ၢ်ဒီး ကအိၣ်လၢကစၢၢ်ခိၣ်မးနီၤ. ကစၢၢ်ခိၣ်လၢမ့ၢ်တၢ်ဖျါတၢ်န့ၣ် ကျိဖးဒိၣ်န့ၣ် ဖိးဒီး ဘျီဝဲစုတၢ် ကကွၢ်လၢ်ပူၤနီၤ ကျိချံပှၤသၣ်န့ၣ် ပိၢ်ရံၤဒီးကံၣ်လီၤလီၤမးလၢာ်နီၤ. ကယီမ့ၢ်ကံၣ်ဖျိယါန့ၣ် ကကၠိဝဲဖဲကၠိဝဲသ့န့ၣ် ကကၠိဝဲလၢအဒိ 60 မမ သ့ၣ်နီၤ ဒီးအဝဲဒၣ် RPG သ့ၣ်နီၤ မ့မ့ၢ်လၢ 81 120 သ့ၣ်တဖၣ်န့ၣ် တၢ်တကၠိလၢၤဘၣ် ကဖိးလီၤဝဲဘျီန့ၣ် ကကၠိလီၤစုကကွၢ်ပူၤနီၤ. လၢခံလီၤန့ၣ် ဘၣ်လဲၤထီၣ်ရှဲကဒါလီၤန့ၣ် ဘၣ်လူၤကွၢ်က့ၤလၢအဃိအဃၢၤလီၤနီၤ. အကမ့ၢ်ဝံခဲလၢာ်ဒီး ဝံအကၠိဝဲတလၢာ်လၢၤဘၣ်ဒီး ပှၤထီၣ်သ့ကဒါတခါန့ၣ် တန့ၢ်လၢကျိလၢၤဘၣ်မးနီၤ. ခီပညီကျိဖိဒၣ်ဝဲကံၣ်လၢာ်ဒီး ကံၣ်လၢာ်န့ၣ် ပှၤလၢဘၣ်တၢ်ရှဲပျီဝဲ ဘၣ်ဒိအူဝဲစခါ ဝဲယၤနီၤ. အမ့ၢ်အိၣ်ခိးဝဲဒီး ပှၤမ့ၢ်ခးဒီးအိၣ်လၢကသံလီၤမးနီၤ. အဝဲန့ၣ်မ့ၢ်ဒၣ်လၢ ယိၤဒိၣ်ကီၢ်စဲၣ်ဝဲန့ၣ် တၢ်ဒုးကစီၣ်န့ၣ် အိၣ်ကိးမုၢ်နံၤလီၤ. တနံၤညါန့ၣ် ဆိကမိၣ်န့ၢ်ဒၣ်လွံၢ်ဖျၢၣ် မဟါတနံၤန့ၣ် ဃိးဖျၢၣ် ဒီးလၢ MNDAA န့ၣ် န့ၢ်ဝဲဒၣ်လွံၢ်ဖျၢၣ် မဟါတနံၤ အဖျၢၣ် 10 ဖျၢၣ်မးနီၤ. အဝဲသ့ၣ်န့ၣ် မၤတၢ်လဲၤနၤ မၤတၢ်ဃူမး. အန့ၣ်မး သုးန့ၣ်သၢဖုန့ၣ် တမ့ၢ်လၢ တဝဲဒၣ်တကလုာ်တကလုာ်ဃီဘၣ် သုပတဲမးနီၤ. TNLA ဒီးတအီပလီၢ်မးနီၤ. တအီပလီၢ် မ့မ့ၢ်လၢ ND ဂီၤဒီး ကိုးကန့်သုးမုၢ်ဒိၣ်မးနီၤ ဝး ကိုးကန့်ဝးသုးမုၢ်ဒိၣ်အံၤဂီၤဒီးရခၢၣ်ဒီး အဝဲသ့ၣ်သၢဖုန့ၣ် မ့ၢ်ဝဲဒၣ်လၢကလုာ်ဒူၣ်မး ပာ်ဖှိၣ်မၤသကိးဒီးဃူရံၤနီၤ. ပဝဲဒၣ်ပှၤကညီဒီး တကလုာ်ဃီဒီး မ့ၢ်ပာ်ဖှိၣ်မၤသကိးလိာ်သးဃူဃူဒီး ပတၢ်မၤကလဲၤ တၢ်မၤကဖျိးယဲၢ်နီၤ. ဒီးပတဃူဘၣ်န့ၣ် ကဒဲဒဲဒီးတဲဆါလိာ်ဒီးသး တဲအါလိာ်ဒီးသးတကးဒံးဘၣ်ဒီး ဒုးလိာ်ဒီးသး အဝဲဒၣ်သုးက့လွံၢ်တပၤဒီးနီၤ. ကန့ၣ်ဒုး ဘၣ်ဒီး ဒ်သိးပှၤအါဂၤ ပဲာ်ထံနီၤဖးန့ၣ် တၢ်သဘျ့လၢပဂီၢ်န့ၣ် ဘၣ်ဒီး အတန့ၢ်ဘၣ်ကစီၤစုၤလီၤ မ့ၢ်ဆိကမိၣ်နီၤ. မ့ၢ်ကွၢ်န့ၣ် တၢ်မၤန့ၣ်မၤယါန့ၣ်ဒီး အကန့ၢ်ဘၣ်ကဲဃဲနီၤ. ပှၤဝဲသ့ၣ်ဒီးပှၤဃူဒီးနီၤ ပှၤခိၣ်ပှၤနၢ်ဟ့ၣ်လီၤတၢ်ကလုၢ်ထံဃီန့ၣ် အဖိလံၤမၤထံဃီန့ၣ် ပြဲးနီၤ. အဝဲဒၣ်နမၤယါန့ၣ် တၢ်မၤလဲၤလၢခါ နဖိလံၤတၢ်ဖီလာ်ယါလဲၤထီၣ်ခးလံဒီး ဒ်သိးဒီးကစီၣ်ပနၢ်ဟူဘၣ်ဒီး ခဲအံၤအခိၣ်နၢ်တကျါဒီး တၢ်တဲကျဲဆိဒီးဟီ အဝဲဒၣ်ဟဲဒုးဒီးသုးမီၤစိရိၤန့ၣ် ကန့ၣ်အဃိန့ၣ် တၢ်မၤန့ၣ်န့ၣ် တဲထုးထီၣ် တဲဝဲဒၣ် အသုးနီၣ်ဂံၢ်နီၣ်ဒွးဟဲထီၣ်ရၣ်နၤလၢကျဲန့ၣ် ဟဲထီၣ်အါမးဒီးအဂံၢ်ဘါမးနီၤ ဟံးလိာ်ဆိယ့နၤ. အန့ၣ်ပှၤတဲဝဲကန့ၣ်အိၣ်မးနီၤ လၢကလံၤကျါန့ၣ် မ့တမ့ၢ်သ့ၣ်ညါဘၣ်နီၤ. ဘၣ်လၢအမ့ၢ်မ့ၢ်သ့ယ့နီၤ. တၢ်ကစီၣ်ယါန့ၣ်လၢ အဂၤန့ၣ် ပတတဲဘၣ် ထံလၢခဲအံၤန့ၣ် post လီၤမး တဲဒၣ် တၢ်မၤန့ၢ်န့ၣ်န့ၣ် တၢ်ဆှၢထီၣ်အသုးနီၣ်ဂံၢ်နီၣ်ဘါကိးမုၢ်ဟါလီၤဒၣ် အိၣ်ဖဲတီၤကလ့န့ၣ် ဆှၢထီၣ်ဝဲဒၣ်လၢမ့ၢ်အဝဲဒံယံၤလၢ ကၠဲးစ့ၣ်ယံၤလၢအဝဲဒၣ် ကီးတရံးယံၤမးနီၤ ဒီးလၢကၠဲးဒိနီၤ လၢကၠိဒိတပၤန့ၣ် တၢ်ဟဲထီၣ်ကိးမုၢ်ဟါလီၤနီၤ. ကန့ၣ်အဃိန့ၣ် သ့ၣ်ညါဆိဝဲ နသုးသုးမီၤစိရိၤန့ၣ် တဲန့ၣ်သ့ၣ်ညါဝဲလီၤမးနီၤ. ခါမ့ၢ် အကန့ၣ်အဃိန့ၣ် မ့ၢ်တ ဒ်သိးပှၤတဲန့ၣ် အတၢ်တဒုးစၢၤဘၣ်မးနီၤ ပတဲဒၣ် အအိၣ်လၢအမံၤလီၤ. ကိးဝဲလၢ KNLA သုးပာ်ဖှိၣ်အနီၢ်နီၢ် ပှၤဒုးတၢ်န့ၣ် မ့ၢ်ဒၣ်လၢ PDF ဖိသ့ၣ်တဖၣ်လၢ KTLA သ့ၣ်ဒီး PDF န့ၣ် ဒ်သိးဖိသၣ်ဝါသုးကျိၤန့ၣ် အကဲ PDF ယဲမးနီၤ သုးဒ်ယဲၢ်သုးယဲၢ်ဃုန့ၣ် ကၠါပျံၤစံၣ်ကၠီ ဒီးအဝဲလၢအကျါန့ၣ် ကပာ်ဒံးကပာ်ဃုာ်တနီၤနီၤ အခ့အပှၤလၢ KNLA အသုးမုၢ်ဒိၣ်န့ၣ် ကပာ်ဃုာ်လၢပှၤကျါတနီၤန့ၣ် အတီခိၣ်ရိၣ်မဲန့ၣ် ပာ်ဝဲဒၣ် အနီၢ်နီၢ်န့ၣ် အနီၢ်နီၢ်န့ၣ် တၢ်ကစီၣ်ပူၤန့ၣ် ကွဲးဖျါလၢ KNLA နီၤ အဝဲဒၣ်တီခိၣ်ရိၣ်မဲသုးပာ်ဖှိၣ်နီၤ အဝဲကွဲးယါန့ၣ်မးနီၤ. တၢ်ကဲလၢကရၢမိၢ်ပှၢ်န့ၣ်ဒီး ဘၣ်ဘၣ်ဦးစားပေးဒီး ကဘၣ်ကွဲးယါန့ၣ်ကဲ ဒီးလၢ တၢ်ကစီၣ်ဖဲဒီးလၢခံလီၤဒီး သံဂ့ၤလၢအဝဲဒၣ် KTLA အသုးကျိၤခိၣ်နီၤ တဘျီမးကွဲးဖျါထီၣ်က့ၤဝဲ KTLA န့ၣ် တီခိၣ်ရိၣ်မဲနီၤ သုးခိၣ်အဲၣ်စၢတီခိၣ်ရိၣ်မဲနီၤ ဖဲဒီးယါန့ၣ်မးနီၤ အဒီခိၣ်န့ၣ် ပှၤကွဲးဖျါလီၤမးတဘူၣ်ဘၣ်နီၤ. ဒီးတၢ်ကလုၢ်ဒိၣ်ပှၤကွဲးဖျါန့ၣ် ပှၤကွဲးတဘူၣ်ဘၣ်တၢ်ကစီၣ်မ့ၢ်နီၤ. ဝဲဒၣ်ပကွၢ်လၢတၢ်ကစီၣ်ပှၤ post ပှၤကွဲးလၢန့ၣ် ပတဲ ပှၤကွဲးလၢယါန့ၣ် တဲပတဲပိာ်က့ၤယါန့ၣ်မးနီၤ. တၢ်မနီၤနီၤန့ၣ် ပတဲလၢကလံၤကျါ ပတဲပိာ်ပၠးက့ၤယါန့ၣ်မးနီၤ. အမ့ၢ်တမ့ၢ်သ့ၣ် နကွၢ်တၢ်ကစီၣ်လဲၤသးနၤလိသးကဃဲၤနၤ တၢ် နဆိကမိၣ်ဝဲနီၤ တၢ်ဒုးကဲထီၣ်သီတဆံခဲန့ၣ် သံဒုးသံမးနီၤ ဒုၣ်ဒါသုးမီၤစိရိၤန့ၣ် သံဂၤ 40 ဘျဲၣ် ဘၣ်ဆၣ်သနာ်က့န့ၣ် သ့စခါတဖျၢၣ်န့ၣ်မးနီၤ အိၣ်လဲၤလီၤလၢဝ့ၢ်ပူၤဒီး လဲၤခးလီၤဝဲလၢ လဝက ရုံး ဒီးရုံး လဲၤခးလၢမံသၣ်ရုံး ခးလၢ ရဲစခန်း ကန့ၣ်မးနီၤ သ့စခါန့ၣ်သိး အဝဲဒၣ် ယိၤဒိၣ်ကီၢ်စဲၣ်ပှၤသ့ဂၤထံၣ်န့ၣ်နီၤ အဝဲသ့ၣ်ပှၤသ့ဒ်စခါဒီဖျၢၣ်န့ၣ် ပျၢ်နီၤ တကးဒံးဘၣ် အဝဲဒၣ် ဒုၣ်ဒါသုးမီၤစိရိၤအသုးရ့ၣ်ဒီရ့ၣ်န့ၣ် ဟဲပာ်တၢ်စုကဝဲၤကၠီညါန့ၣ် ပျၢ်န့ၣ် မ့ၢ်သ့ပၠးဝဲစခါဖးဒိၣ် မ့ၢ်န့ၢ်ဝဲတဖျၢၣ်ခံဖျၢၣ်ဒီး တဲလၢသ့န့ၢ်လီၤတံၢ်မးနီၤ ခါန့ၣ် အိၣ်လၢခးမးနီၤ ခးက့ၤဝဲဒၣ်သ့အီၤတန့ၢ်ဝဲယါန့ၣ် ခီဖျိသ့တန့ၢ်ဘၣ်န့ၣ် KNU အသုးမုၢ်ဒိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲတတုၤလီၤဘိလီၤနီၤ အမၤသ့မုၢ်မသ့ဒိၣ်မုၢ်ကၠိယါန့ၣ်ခီနီၤ အန့ၣ် ပှၤအါဂၤဒ်တဲယါန့ၣ်ခီနီၤ တၢ်ကစီၣ်လၢဟဲဖျါထီၣ်သးဒီးပှၤတဲန့ၣ် အလိၤသးကဲဃဲၤလီၤနီၤ ပအဲၣ်ဒိးလၢမ့ၢ်ဒုးဒီးဒုးဃူဃူဒုးဒ်သိးဒ်သိးနီၤ ကန့ၣ်အဃိန့ၣ် ကွၢ်လၢသုးအိၣ်ဝဲသ့ၣ်တဖၣ်န့ၣ် ဆဲးကျိးသးဒီးဒုးသကိးဒီး တၢ်မ့ၢ်တဒုးကျါနာ်က့ဒီး ဟ့ၣ် မၤစၢၤတၢ်နၢ်ပၢၢ်မးနီၤ ဒ်သိး BGF ဝံၤက့ၤဝဲဒၣ် PC သ့ၣ်တဖၣ်န့ၣ် မၤစၢၤတၢ်နၢ်ပၢၢ်ဒီးမၤစၢၤကဲန့ၣ်တဘၣ်မး တၢ်ကစီၣ်တဲလၢတမၤစၢၤ တၢ်ကစီၣ်တဲတၢ်လၢ အဝဲဒၣ်ဟ့ၣ်တၢ်ဟီတၢ်ကစီၣ်လၢဒုၣ်ဒါသုးမီၤစိရိၤအစစ်ကူဖဲထီၣ်ယါန့ၣ် နလဲၤဒုးနသံလၢနကစၢ်လၢနၤ တၢ်န့ၣ်နဘၣ်ကနၣ်ထံယဲနၤ နမ့ၢ်ယါန့ၣ်ဒ် KTLA သုးသ့ၣ်တဖၣ်ဒီးဘၣ်ကနၣ်ထံအမၤယါန့ၣ် ဒ်သိးလၢပှၤမၤတခွဲးဆၣ်လီၤနၤ နလဲၤယါန့ၣ် နဘၣ်တူၢ်သံသး သံဝံၤလၢသုးရ့ၣ်ခိၣ် အ sorry အသုးကျိၤခိၣ်ခံညါဒီး သုးကျိၤဘျီဒၣ် သုးကျိၤခိၣ်ခံနီၤ တမ့ၢ်လၢ အဝဲ အဗျူဟာမှူး မ့ၢ်စ့ၢ်အဝဲဒၣ်သုးခိၣ်အဲၣ်စ့ဝါန့ၣ် ကဲလၢဗျူဟာမှူးလံမးနီၤ အဝဲဒၣ်ဒုးယၤရဲၣ်ကျဲၤ အဝဲဒၣ်ဗျူဟာစစ်ကြောင်းမး အဝဲဒၣ်ကဲဝဲလၢ အဝဲဒၣ်ဒုးယၤခိၣ်မး လၢစစ်ကြောင်းမှူးလီၤမး စစ်ကြောင်းမှူး သုးကျိၤခိၣ်ခံဂၤတဂၤနီၤ ဒီးတၢ်ကစီၣ်န့ၣ် တနံၤညါအိၣ်ပှဲၤလီၤနီၤ စံးဘျုးဘၣ်မိၢ်ပၢ်သရၣ်သမါလၢကွၢ်ယတၢ်ကစီၣ် ဆူလၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.